နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ, တဟဲပာ်လီၤဘၣ်တၢ်ကစီၣ်ဘၣ် မဟါတနံၤနီၤ အိၣ်ဒီးယပှၤတမှံၤတဒူၣ်, အဃိန့ၣ် တၢ်ဆၢကတီၢ်လၢယကပာ်လီၤတၢ်ကစီၣ်ဒီးတအိၣ်ယဘၣ် ဒီးတူၢ်လိာ်ခီၣ်ဆၢ ပတလိၣ်ဘၣ်, ပာ်လီၤချုးဒီးပာ်လီၤလီၤ. ပကတဲမးဒ်န့ၣ်နီၤ, ဒီးစံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, တၢ်ကစီၣ်တခါယထံၣ်ဝဲဒၣ် တသီခံသီလံနီၤ လၢမဟါတနံၤ, ကတဲလီၤဒီးမ့ၢ်ယထးခိၣ် တအဲၣ်ဒူတဝၢ်ဘၣ်ဒီး ဒီပုၢ်ဝဲၢ်နီၤ သုဒူ သုဒူမ့ၢ်ဘၣ်တဲဧါ တတဲဧါ, မ့ၢ်အဂ့ၢ်ကျိၤမၤသးဒ်လဲၣ် ဒီးကဒါခိၣ်ဒီး ယဆဲးကျိးဝဲဒီး ယတမူတကိး ဒီးပဝဲသ့ၣ်တဖၣ် ယသံဒီးသံကွၢ်အီၤတၢ်ဂ့ၢ်လီၤတံၢ်လီၤဆဲး သနာ်က့ဒီး ယကတဲဒ်သိးတၢ်ကစီၣ် ပာ်ဖျါဝဲအသိး ကကဲက့ၤဝဲဒၣ် ကမ့ၢ်က့ၤဝဲဒၣ်တၢ်ပဲာ်ထံနီၤဖးန့ၣ်လီၤ. တဲဝဲဒၣ် လါထီၣ် 5 သီနီၤ အဝဲ January 2026 အဝဲဒၣ်အံၤကဲထီၣ်ဝဲအသးလၢ Government of the Kawthoolei GOK နီၤ ဟဲပာ်ဖျါထီၣ်ဝဲ ကၠီၣ်တဲၣ်သူတၢ်ကတိၤ ออกแถลงการณ์ รัฐบาล Kawthoolei နီၤ ပစးထီၣ်သးခါအံၤလီၤ. ကလဲၣ်ကလီၤဒီး ယတပဲာ်ထံနီၤဖးမး ယကတဲဖဲ အကြၢးအကြၢး ကန့ၣ်မ့ၢ်နီၤ, မ့ၢ်တဲအါဒီး ကကမၣ်ဒီးပှၤကဒူဘၣ်ပှၤ ပှၤကသးထီၣ်သူၣ်ထီၣ်သးဟ့ဘၣ်ပှၤဒီးကအိၣ်ဘၣ်ဖုး ကန့ၣ်မ့ၢ် ပကမၤဖဲ သ့တၢ်ဘၣ်ကျဲကန့ၣ်မ့ၢ် ဒီပုၢ်ဝဲၢ်နီၤ, နီၢ်ကီၢ်ဒုးကြၢးလၢအကဲထီၣ်သးလံယဲနီၤ, ဘၣ်ဆၣ်သနာ်က့ ကဲထီၣ်သးတသ့ဘၣ်လၢတၢ်ဂ့ၢ်မတၤဒုးအဃိလဲၣ် ပတသ့ၣ်ညါဘၣ်. တၢ်ကစီၣ်ဃီကွဲးဝဲဒၣ်လၢ သုးခိၣ်ဘူၣ်မၠးနီၤ ဝံသးစူၤ သုးခိၣ်နၢၤဒါမၠးနီၤ, တဲဒၣ်ဃီဒီးကမၣ်စဲးဖိ, နၢၤဒါမၠးနီၤ လၢမ့ၢ်ဝဲဒၣ် ပကီၢ်ခိၣ်လၢညါအဖိခွါတဂၤနီၤ, လၢအဝဲဒၣ်ပာ်ထီၣ်ဝဲဒၣ် ပကတဲကီၢ်သူလ့ၤ army ပကတဲမးလၢဘၣ်သဂၢၢ်ဒီးတၢ်တဘျုးမံၤ, ဒီးလၢအ clip video ပူၤန့ၣ် ယကွၢ်စ့ၢ်ကီး ယကွၢ်စ့ၢ်ကီးလၢပှၤသ့မံသ့မီၢ်သံဒီးသံကွၢ်အီၤန့ၣ်, ပှၤမၤတၢ်ကစီၣ်လၢကီၢ်ကၠီၣ်တဲၣ်တဂၤန့ၣ်ယိာ်လီၤ. တၢ်သမံသမိးသံဒီးသံကွၢ်ဒီး အဝဲတဲဝဲဒၣ်ခဲလၢာ်ခဲဆ့, ဒီးတဲဘၣ်ဃးလၢတၢ် ဆီထီၣ်ဝဲဒၣ်ကီၢ်ခိၣ်ကီၢ်နၢ်, ပကတဲမးလၢစးထီၣ်လၢကီၢ်ခိၣ်န့ၣ်လီၤ. ကီၢ်ခိၣ်န့ၣ် မ့ၢ်ဝဲဒၣ်သုးခိၣ်နၢၤဒါ အဖီလာ်တဂၤခံဂၤသၢဂၤ, တတဲလၢၤဘၣ် တၢ်တခါန့ၣ်နီၤ, မ့ၢ်ဘၣ်တဲဒီးဘၣ်ဖး, ပကတဲဒ်လဲၣ်နီၤ ပနၢ်ပၢၢ်လီၤ. မ့မ့ၢ်ဒ်န့ၣ်န့ၣ် ဒီးပၢ်ဒီးကီၤလၤဝါ တဂၤစ့ၢ်ကီးလၢ David တဂၤစ့ၢ်ကီး မ့ၢ်ဝဲဒၣ် ပဒိၣ်ဖးဒိၣ်, တၢ်လၢနကဆီထီၣ်ဝဲဒၣ်နခိၣ်နနၢ်အဝဲန့ၣ်နီၤ နကဘၣ်အိၣ်ဒီးနပဒိၣ်ဖးဒိၣ် ကီၢ်ခိၣ်သဃဲ, အဝဲကီၢ်သူလ့ၤအခိၣ်အနၢ်နီၤ, ကီၢ်ခိၣ်သဃဲ တဂၤခံဂၤသၢဂၤလွံၢ်ဂၤညါ, ဝံၤဘျီန့ၣ် ကလီၤဝဲဒၣ်ပဒိၣ်ဖးဒိၣ်ဘၣ်ဃးလၢပၢပြးသုးကျါဟိ ပကိးလၢသုးတကပၤလၢဆူၣ်ချ့ဝဲၤကျိၤလၢကူၣ်သ့စဲးလၤလၢမုၢ်ကျိၤဝဲၤကွာ်အအါဒိၣ်မးလီၤ. အန့ၣ် ဆိကမိၣ်သးလၢသုးခိၣ်နၢၤဒါသနာ်က့သ့ၣ်ဂ့ၤန့ၣ် အဝဲဒၣ်န့ၣ် ကတီၤပာ်သး ကၠၢ်ကၠၢ်နးနးနီၤ ဒီပုၢ်ဝဲၢ်နီၤ, ကၠၢ်ကၠၢ်နးနးလံအဃိသတးန့ၣ် ပာ်ဖျါထီၣ်ဝဲဘူၣ်န့ၣ်လီၤ. အဃိသတးန့ၣ် လၢတၢ်ကစီၣ်အကါဃၢၤတသန့န့ၣ် ကွဲးဝဲဒၣ်ဒ်အံၤနီၤ, တဲဝဲဒၣ်တၢ် ဒုးအိၣ်ထီၣ်တၢ်ထီထီၣ်ဝဲဒၣ် ထံကီၢ်ခိၣ်နၢ်ဒီး government နီၤ, รัฐบาล တဘျီညါအံၤ ပှၤဟဲ ထဲလၢပှၤကမျၢၢ်န့ၣ် အဂၤ 400 နီၤ, တဲဝဲဒၣ်ဒ်န့ၣ်နီၤ, ပာ်ထီၣ်ဝဲဒၣ်ကီၢ်သူလ့ၤ ပတအိၣ်ခိးလၢၤဘၣ်, တဲဝဲဒၣ်ပကထုးဖးသးဒီးပယီၤပဒိၣ်, ဒီးပကဆီထီၣ်ဝဲဒၣ်ပကီၢ်သူလ့ၤန့ၣ်လီၤ. မ့မ့ၢ်လၢ အိၣ်ဝဲဒၣ်ကလဲၣ်နီၤ รองประธานาธิบดี တၢ်ပတီၢ်လၢ ထီနီၣ်မ့ၢ်ကီၢ်ကၠီၣ်တဲၣ်ဒံး, ဒီပုၢ်ဝဲၢ်သ့ၣ် ကီၢ်ကၠီၣ်တဲၣ်အိၣ် นายกรัฐมนตรี လီၤ. ဘၣ်ဆၣ်အဝဲတၢ်ပတီၢ်တုၤလၢ ประธานาธิบดี ဘၣ်မနုၤလဲၣ် လိၣ်ပာ်တအိၣ်ဘၣ်နီၤ, လၢတၢ်ပၢတၢ်ပြးနီၤ, မ့မ့ၢ်လၢ အသဃဲၤတဂၤန့ၣ် ကိးဝဲဒၣ်က့ၣ်ဖိ รองประธานาธิบดีคนที่หนึ่ง ဝံၤဘျီဒီး တၢ်ကဘီ รองประธานาธิบดีคนที่สอง ခံဂၤတဂၤနီၤ, ဒီးစီၤဖိထူလ့ အဝဲဒၣ်န့ၣ် စီၤဖိသူလ့ၤန့ၣ် မ့ၢ်ဝဲဒၣ် นายกรัฐมนตรี န့ၣ်လီၤ. ပကတဲမးဒ်န့ၣ် တၢ်လၢ ထံကီၢ်လၢအအိၣ်ဒီးလိၣ်ဒီးပာ်န့ၣ် ပတုာ်ဖဲ นายก န့ၣ်လီၤ. တုာ်ဖဲ ပကတဲဒ်လဲၣ် president တမ့ၢ်ဘၣ် ပတီၢ်ဖုၣ်နီၣ် president ဒ်နီၤ, အဝဲ president ဒီး general လၢအဖီခိၣ်တမတီၢ်နီၤ, ဒီးကွဲးဒီးဝဲဒၣ်ဆူအမဲာ်ညါဒီး David Landreau န့ၣ် မ့ၢ်ဝဲဒၣ် รองนายก အသဃဲၤနီၤ, ကီၢ်ခိၣ်အသဃဲၤ, ပှၤတၢ်တခါအံၤဒုး ဒီးပမ့ၢ်လဲၤကွၢ်က့ၤလၢ သုးခိၣ်နဒါကတိၤဝဲဒၣ်န့ၣ် အဝဲကအိၣ်ဝဲဒၣ်ဒီး รัฐธรรมนูญ ထံကီၢ်တၢ်ဘျၢလၢကပၢပြးဝဲဒၣ်ကီၢ်သူလ့ၤ မုၢ်မုၢ်နီၢ်နီၢ်န့ၣ်လီၤ. မ့ၢ်လၢတၢ်ကစီၣ်လၢကါဃၢၤဒုး ပတနၢ်ဟူဒံးဘၣ်ဒီး ပနၢ်ဟူကါအံၤဒီး မ့ၢ်ဝဲဒၣ်တၢ်လၢအကဂ့ၤ ဖးဒိၣ်ဖးလံကၢ်, ကဂ့ၤဝဲတခါက့ဒီး ဘၣ်မတၤဒ်လဲၣ်လၢ ပှၤကထီထီၣ်ဆီလီၤ အိၣ်ဒီးတၢ်သူၣ်ဒူသးဒူလၢကဆီလီၤဝဲခိၣ်နၢ် ကဆီလီၤဝဲခံတခါတမီၢ်အံၤ ပတထံၣ်ဘၣ်ဒံးက့ဘၣ်. ခါအံၤန့ၣ် မ့ၢ်တၢတဘျီ အဃိသတးန့ၣ် ပဟ့ၣ်ဂံၢ်ဟ့ၣ်ဘါ မ့ၢ် ပဆၢဂ့ၤဆၢဝါ ပကညီဖိ အကဒူၣ်အကရၢပှၤဖီၣ်စုကဝဲၤသ့ၣ်တဖၣ် လၢအအိၣ်ဒီးတၢ် ပကတဲဒ်လဲၣ် တၢ်ဃံးဃီၣ်ဒီးကျဲးမုၢ်ဆူလၢ နကလဲၤတုၤဆူတၢ်မၤနၢၤ ဒီးနကဆဲးကျိးဒီးဖီၣ်လီၤစုဒီး ကရူၢ်ကရၢကါဃၢၤကန့ၢ် မ့မ့ၢ်လၢပကရၢမိၢ်ပှၢ်ဃီဒီး ပတနၢ်ဟူဒံးအတၢ်ကတိၤနီတမံၤဒံးဘၣ်. ကနၣ်ပၠးကွၢ်နီၤ တသီခံသီ ပဆိကမိၣ်သးလၢ ပကနၢ်ဟူဘၣ်နီၤ. ခဲလၢာ်ခဲဆ့မ့ၢ်ဒၣ်ကညီဖိန့ၣ်လီၤ. ယတဲအါတဲတသ့လၢၤ ပဲာ်ထံနီၤဖးမးတဘူၣ်တကၢလိာ် ကွၢ်လၢစ့ၣ်ဧါကညီ ကွၢ်လၢထွဲဧါကညီ ကွၢ်လၢစ့ၣ်ဧါပခိၣ်ပနၢ် ကွၢ်လၢထွဲဧါပခိၣ်ပနၢ် ပှၤတဲက့ၤတၢ်တသ့တဘၣ်ဘၣ် ဒီပုၢ်ဝဲၢ်သ့ၣ်နီၤ. ပှဲၤဒီးတၢ်ယူးယီၣ်ပာ်ကဲ